ကဲ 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 ပကလဲၤထီၣ်ကူၣ်ဟီၣ်ခိၣ်ဒီးလီၤအံၤ, တနံၤညါအံၤဘၣ်ကူၣ်လၢၤဘၣ်နီၤ, ဘၣ်မၤအံၤမနုၤလၢၤဘၣ်အံၤ, ဘၣ်စံၣ်အိၣ်လီၤနီၤ, ဘၣ်စံၣ်အိၣ်ဘၣ်ကၠီအိၣ်နီၤ, တနံၤညါပကလဲၤထီၣ်မၤလိၣ်အါပ့ၤအီၤ, လိၣ်အါပ့ၤန့ၣ် ယိၤကိးလၢ พัฒนา ဖုယီၢ်တဘျီညါအံၤ လဲၤဘီကံလီၤ, တနံၤညါ မဟါကမၣ်သးဆ့ကၤ, လဲၤတုၤဘ့ၣ်လီၤဝဲလီၤ ဆ့ကၤ ဖုယီၢ်ကလဲၤတၢၤဝံၤဆ့ကၤလီၤ, ဟဲ တမ့ၢ်ဘၣ်, လဲၤကိးဧါ, လဲၤကိး, ဘၣ်ဝဲဟးကိးလဲၤ လဲၤလၢတြီယၤ, ကိးဒံး, ဟးကိးဝဲဒံး, လဲၤလီၤလီၤ, ဖုယီၢ်ဟး, လဲၤတဲဒၣ်ဒီး နကအီၣ်ထီၣ်ဆၣ်န့ၣ်ဒီး, ယဲယအီၣ်လၢထီၣ်အံၤ, ပှၤမၤကိၢ်ဒၣ်ထီၣ်ဆၣ် ပှၤအီၣ်ထီၣ်ဆၣ်န့ၣ် ကိညၣ်န့ၣ် နအီၣ်လၢထီၣ်အံၤအီၤ, လဲၤကိးနယီၤဖးအံၤ, ဝဲဒ့မုၣ်ကျၢၤကိးဒံး, လဲၤ, လဲၤ, ဝဲစီၤဘံၣ်, လဲၤလီၤ လဲၤလီၤ, ဝဲဆူချ့မိၢ်ကီး, လဲၤခီ, တၢ်အုး တၢ်အုး, ကိးစီၤပှၢ်, ဟဲ စီၤပှၢ်လၢယဖး, ဖုယီၢ်ဟးကိးဝဲတလံကလဲၤထီၣ်, မၤလိၣ်အါပ့ၤလၢတြီၤန့ၣ်, လဲၤမၤလိၣ်အါပ့ၤဟီၣ်ခိၣ်လာ်တဝံၤဒံးဘၣ်, ဝဲယီၤဖး, ဝဲ, တၢ်ကိးဆၢဒၣ်, ဝဲယီၤဖး, လဲၤမၤတၢ်မၤလၢဝဲန့ၣ်, အဝဲတဒၣ်, ဝဲယီၤဖး, ဝဲယီၤဖးလဲၤ, တဒၣ်မုၢ်ဆံတယၤဒၣ်, ကိးယီၤဖးလၢဖးန့ၣ် အယီၤဖးခံဂၤန့ၣ် ဆၢထၢၣ်ဝဲကိး, ဖုယီၢ်, ဖုယီၢ်ကိးလၢ, ပှၤကိးလၢယီၤဖး ပှၤကိးကဒါယီၤလၢပၢ်, အန့ၣ်ဘၣ်ကနၣ်မုာ်မိၢ်, ဝဲမုၢ်ဂၤ, ခဲလဲၤလဲၤထီၣ်ကၠိ, လဲၤထီၣ်ကၠိခါဒုးမ့ၢ်ဝဲလဲၣ် ချုးတၢ်ခံဒံးဧါ, လဲၤထီၣ်ကၠိဘၣ်ဝဲဒၣ် တဘၣ်ကၠိဘၣ်, လဲၤလၢပှၤပိာ်ခွါအိၣ်ဒၣ်လီၤ, ဝဲယီၤဖး, လူန့ၣ်သရၣ်ဒိၣ်န့ၣ်, နခီကဘၣ်ကၠီနီၤ, ဝဲရၣ်ဒိၣ်, ဝဲမၠၣ်နီၤ, စဲးကဲးဝဲ, ဝဲဒၣ်, ဝဲသကိး, အိၣ်ဘၣ်လီၤ, အကိၣ် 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 အတလဲၤဘၣ်, ဟဲသကိး, လၢကၠိလၢ, အဝဲမ့ၢ်ကဝဲစဲးဖီနအိၣ်လၢကၠိလၢ, ဟဲအီၣ်မီၤဝဲဟံၣ်ပူၤ နကွၢ်ဟဲအီၣ်မီၤဝဲဟံၣ်ပူၤ, ယဒိ video လၢဘၣ်ယဲ, ဖုယီၢ်အံၤဆဲးထီၣ်သးလၢ, ငါဆဲးလ့ပာ်ဒီးလံ, ငါဆဲးလ့ပာ်ဒီးလံ, က့ၤဖျီဖျီ, ကနဘီသိၣ်တလုဒီး, က့ၤဂီၢ်လဲၤဂီၢ်, မီၤထူတတီဒီး, နတကၠီၤနီတဘျီဘၣ်, အတချုးဒံးဘၣ်, ကလဲၤမၤတၢ်မၤဒ်, တၢ်ဘျုးဒီး, ခဲမဟါမး ခဲမဟါမး, တဲပျးခဲမဟါမး, တၢ်မၤပျၢ်မး ယဟဲက့ၤတဲဒၣ် အိၣ်ခွါယၤအီၤ, ဝဲသရၣ်မုၣ်, ဝဲသရၣ်မုၣ်လဲၤလံဧါ, ဟဲက့ၤကျဲလံဂီၢ်, သရၣ်မုၣ်, ဝဲဆံး, ဝဲဆံးမး, ပာ်ဖျီလဲၣ်, ယဝဲဘၣ်ယွၤ, ဖဲလဲၣ်ဖျၢၣ်လဲၣ်, လဲၤကူလၢဖျၢၣ်, လၢအံၤတၢ်ပှၢ်ဖံးမၤဝဲ တၢ်အိၣ်ဖှိၣ်သးပှၢ်, ပာ်ဝဲငါဆံးဒီး, မ့ၢ်ဝဲမနၤကွၢ်ကယၤ, ဝဲယိၤ, ဝဲယိၤ, ပယီၤဟးကိးဝဲတလံ, သရၣ်မုၣ်ဟဲလံ, ဆရာမ, ဆရာမ မလာနဲ့နော်, ဟဲ ဆရာမ, အဲ ပျီဘၣ်အၢ, ပူပူပူ, သရၣ်မုၣ်, သရၣ်မုၣ်ခံဂၤ, ဟဲဘါယွၤမၤမတၤလဲၣ်နီၤ, ပှၤဟ့ၣ်တၢ်ကစီၣ်ခါမံခ့ ပှၤဃ့ဘါထုကဖၣ်အီၤဟးက့ၤ, လၢအံၤ, သရၣ်ဒိၣ်ဖဲအံၤလီၤ, သရၣ်ဒိၣ် နခီကဘၣ်ကၠီ, သရၣ်မုၣ်နခီကဘၣ်ကၠီ, လၢဝဲယီၢ်တဂၤ, ယီၢ်စ့ဃုာ်ဒၣ်ငါငါယါအံၤ ကဲးနီတစဲးဘၣ်, ယီၢ်စ့ဃုာ်ဒၣ်လဲၤလဲၤဒီး, လဲၤကၠီဒီးအဆၢတိၢ်, ဒီးအဘိ, ဆၢတိၢ်ဘိ, ဒီးသရၣ်ဒိၣ်, ကဲလဲၤ, လဲၤ, သရၣ်ဒိၣ်, အတဲဖိဖျိး, နဲလဲၤယီၤ, ပှၤနီၣ်ကါ, ပှၤနီၣ်ကၠိဖိကါတနံၤညါအံၤ ပှၤမၢလဲၤအိၣ်ဖှိၣ်လီၤ, လဲၤတမုာ်မးယဲ, လဲၤအိၣ်ဖှိၣ်နာ်က့ လၢအဝဲသ့ၣ်တၢ်လိၣ်ဘၣ်န့ၣ် နဘၣ်မၤပိာ်ထွဲလီၤ, လၢနကပတုာ်ကါလီၢ်, နပတုာ်ကါလီၢ်မနုၤလီၢ်သ့ၣ်မနုၤ တမၤထွဲနၤဘၣ်, တၢ်ဟူးကဲလဲၣ်ကဲလဲၣ်, ဝဲသရၣ်ဒိၣ် ဝါဖုယီၢ်ဆှံတပှၢ်တၢၢ်န့ၣ်, ဟဲပကးဝဲလီၤ, ဝဲအီၤကံ, ဟဲဂီၤလံ, နဟးဂီၤလံ, လၢဖုယီၢ်မး, လၢမိၢ်ကတနၣ်ရံၣ်န့ၣ် ဟးဂီၤတဂီၤ ထီၣ်တၢ်ကလုၢ်ပတူပတူပတူ ပှၤကညီလဲၤလဲၤမး, ဟဲဖုယီၢ်, စကဲရ့, ပှၤစံးထီၣ်သးဖးထီလံ ဝံၣ်ကနၣ်ဒီးတၢ်ထံၣ်ညါ, ကဝံၤလီၤ ဒီပုၢ်ဝဲၢ်မိၢ်ပၢ်သ့ၣ်လၢမၤစၢၤတၢ်သ့ၣ်တဖၣ်န့ၣ် တၢ်ဘျုးဖးဒိၣ်လီၤ, ပဘၣ်ထဲးဂံၢ်ထဲးဘါအံၤတနီၤ, ဒီးဝဲမၤစၢၤဝဲတနီၤန့ၣ် ယၤသးခုစံးဘျုးဘၣ်သုဒိၣ်မး, ဟါ, ရၣ်ဒိၣ်ခီကဘၣ်ကၠီၣ်နီၤဒီး, ဝဲရၣ်ဒိၣ်, ရၣ်ဒိၣ်နခီကဘၣ်ကၠီၣ်နီၤ, ရၣ်ဒိၣ်, နခီ, နခီကဘၣ်ကၠီၣ်, ပှၤတဲဖိဝဲ, ဝံၤလီၤ, ကွၢ်မဟါကတၢ်ဆၢထံလီၤတၢ်ဃၢ် နကွၢ်လၢၤဘၣ်န့ၣ် တၢ်ဆၢထံဘျုးလၢထံပူၤ ဘၣ်ဘ့ၣ်လီၤခီၣ်ဖံးလီၤ ဒီပုၢ်ဝဲၢ်မိၢ်ပၢ်သ့ၣ်န့ၣ် ဟဲဖဲ, ဘ့ၣ်ခီၣ်ဖံးဘၣ်ဒုးဘၣ်ဒီးခီၣ်ဖံးဘိ, စီၤပှၢ်ဟဲထီၣ်မ့ၢ်ဧါ, စီၤပှၢ်တၢ်အိၣ်ဖဲဒီးအကစၢ်လဲၤလီၤ. န့ၣ် ဟဲတုၤထံအီၤန့ၣ် နဆၢတိၢ်လၢန့ၣ်, ပယီၤဟဲထီၣ်တုၤဒုး, အီလီၤ, ကဲ ပှၤမ့ၢ်ဟဲအါထီၣ်မး ကဲ, တ့မ့ၢ်ဝံၤယဲ, ဖဲကတိၤဒီး မၤတဂ့ၤနီၤ, ယတမၤဘၣ်, ဖုယီၢ်ဟဲမၤတၢ်မၤအိၣ်ဘှံးခါနီၤ, အိၣ်ဘှံးမးပဒိဘၣ်တၢ်ဂီၤလီၤ ပခံဂၤပကကၠီၤအုးလဲၤကူ, ပှၤစဲးဖိလံနီၤ, ပၢ်ရၣ်ဒိၣ်စဲးဖိခိး, ဝံၤလီၤနၤဧၢ, ဝဲဒုး, ဖုယီၢ်ဟဲတ့လဲလဲကဝံၤလီၤအံၤ ဖုယီၢ်ဟဲတ့, ဖုယီၢ်ကၠီၤအိၣ်လံနၤဧၢ, ဖုယီၢ်ကၠီၤထီၣ်အိၣ် ဆၢထီၣ်န့ၢ်ဝဲအိၣ်ဝဲ, ပအိၣ်အံၤ, အိၣ်ဒ်လၢလီၢ်ခံ, တနံၤညါပှၤစံၣ်တလၢာ်ဘၣ်, ပတမၤလီၤအါထီၣ်လၢၤဘၣ်. ပှဲၤတဝၢ်ဒံးဘၣ်. ဘၣ်ကနၣ်ထံ မ့ၢ်ဝံၤ လိၣ်အါထီၣ်, လိၣ်အါထီၣ်လၢ ပှၤကလူဒါခဲက ခဲအံၤကဟဲဒံးဧါ, ခဲအံၤကအိၣ်ဘှံးဧါ, ခဲအံၤကဟဲလၢၤဘၣ် တဲဝဲဒၣ်ပှၤအိၣ်ဘှံးလံ. ခဲအံၤကဟဲဝဲဒီး ဖုယီၢ်တသံဒံးဒီး ဖုယီၢ်အိၣ်ဒီး နဟဲက့ၤကီၢ်ချၢန့ၣ် နဘၣ်ဆီဒီးနၤန့ၣ်, နဟဲက့ၤလၢကီၢ်ချၢ နဘၣ်ထီထီၣ်ဃီဒီး ဝဲပအိၣ်ဖဲအံၤ ပတဆီဘၣ်. နတဲ နထံၣ်လၢ phone ယၤဒံး YouTube ဧါ, နကွၢ် YouTube လၢန့ၣ် line အိၣ်ဧါ, Wi-Fi သးကွၢ်နၤမးမးတဲဝဲဒၣ်, လၢကီၢ်ချၢန့ၣ် လၢကီၢ်လ့ဖးထီန့ၣ် အဒဲမုၣ်အိၣ်ဖဲန့ၣ်, ဖုယီၢ်နံၤ ယကနၣ်မုာ်မး, ခွဲးသၣ် ခွဲးသၣ် ဟဲလံနၤ ခွဲးသၣ်, ဝဲစဲမး, နမၤသ့ဧါ နမၤမ့ၢ်တသ့ဘၣ်. နမၤမ့ၢ်တသ့ဘၣ် မၢကၠီကၠူၣ်မၤ, အဘၢၣ်စၢၤမ့ၢ်ယံၤကဲသ့ အဘၢၣ်စၢၤဘူးလၢနၤန့ၣ်, တၢ်လံၤခိၣ်န့ၣ် တၢ်အိၣ်ဖှိၣ်သးပှၢ်န့ၣ်, တၢ်သံဝဲ နဘူၣ်ယၤတၢ်န့ၣ် ဘူၣ်ဝဲသ့, ဘူၣ်ထိလဲၤထိ, အခိၣ်သၣ်ခံဆူၣ်လံၤနၤ အအီနုၢ်လီၤ, တဲဝဲဒၣ်ပှၢ်, တဲဝဲဒၣ်ကအံၤ, တဲဝဲဒၣ်သးသးပှၢ်လံ, လီၤတဲာ် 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 လီၤတဲာ်, အယဲ, တဲဝဲဒၣ်, သးပှၢ်ယၤတပ့ၤလီၤဘၣ်, ယတဲဘၣ်မ့ၢ်ဧါ, အနံၣ်လါပှဲၤပှဲၤဒွဲ, ဟဲ, တၢ်မညီနၤ အီၣ်ဟုၣ်ညၣ်ဃ့ဘျီဘျီအံၤလီၤ တဲဝဲဒၣ်, ဘၣ်, စးယါတၢၢ်ကၢ်လံ တဲဝဲ ပအိၣ်အီၣ်စးယါ အိၣ်တ့ၢ်ထဲကဒီးထံတဘ့ၣ်လီၤ, အိၣ်ထဲလီခီတဘ့ၣ်လီၤ တၢ်န့ၣ်, ဝဲဘၣ်ဒံး, လဲၤသ့, ဖုယီၢ်စးယါတၢၢ်ကၢ်လံ ပအိၣ်အီၣ်တဲဝဲ သးပှၢ်ထီၣ်က အစးယါတၢၢ်တဂ့ၤလၢၤဘၣ်တဲဝဲ, စးယါတၢၢ်, စးယါတၢၢ်ကၢ်လံလီၤ ပအိၣ်အီၣ် စးယါတၢၢ်ကၢ်လံ ပအိၣ်အီၣ်တဲဝဲ, စးယါတၢၢ်န့ၣ်တဂ့ၤလၢၤဘၣ်နီၤ, လၢ, စးယါတၢၢ်န့ၣ် လၢ, ကလဲၣ်, လၢနဒိၣ်ဖုပှၢ်လၢ, လၢ, ဝ့ၢ်မၤပာ်တၢ်တဲဝဲ စးယါတၢၢ်န့ၣ်အဂ့ၤ လၢလီခီဘ့ၣ် ဟးလူၤဃုဒၣ်စးယါတၢၢ်လဲၤကူၣ်, ဘၣ်ဟးလူၤဃုစးယါတၢၢ်လဲၤကူၣ်လီခီဘ့ၣ်တဲဝဲဒၣ် အနံၤညါယကပှ့ၤဆါယကသ့ၣ်, ပှၤန့ၣ်ပြိန့ၢ်ဒီး, အတဲဒၣ်တဂၤလီၤ မုၢ်နၤဟီ ပှၤအံၤမၤတပ့ၢ်လၢ, လၢဟဲမံဒံးအတနၤ, တဲဒၣ်တဂၤလီၤ ကနၣ်ဃုာ်တကဲလၢၤမ့ၢ် ယဲက့ၤနုာ်မံတိၢ်, သရၣ်မံမ့ၢ်ပစိၤကျါန့ၣ် ဘၣ်ပိာ်လဲၣ် မရံကျၢ, မရံကျၢ, မနံၤတီတီ နံၤကီရီန့ၣ် ငါကီရီ, ဟ့, ကဲဘၣ်ကၠီမဲာ်လံဧါ ပကမၢဖုယီၢ်ကၠီမဲာ်, ယၤဒီးဖုယီၢ်ခံဂၤပကကၠီမဲာ်, မ့ၢ်ကၠီမဲာ်ယဘၣ်ပ့ၤအံၤဖိလီၤ. ခွါအိၣ်တဖျၢၣ်နၤလိၣ်ဧါ, နကၠီလၢတပိ ယကၠီလၢန့ၣ်တပိ, ကၠီတဂၤတပိယါန့ၣ်မး တဂၤဃိးပီၤကံၤ, နကၠီတဂၤနမၤပ့ၢ်အါဘၣ်ကၠီစၢၤဝဲနၤသ့, မ့ၢ်ဧါ, ဂ့ၤလံ, တဘၣ်အၢဒီးကပ့ၤဘၣ်, မလံကျၢ စဲမၢအစးယါတၢၢ်ကၢ်လံဧါ, တၢ်ကြီကြီ တၢ်ကြီကြီ ပနၢ်အံၤထီၣ်ဖီ ဟဲတၢ် ယါကြီလံနီၤဝဲန့ၣ် ဖုယီၢ်ကဲ ဟဲကဲမၤနံၤကၢ ပှၢ်ဆူချ့မိၢ်တၢ်ဟဲဒီးလံနၤ, သ့ၣ်နီၣ်ဘၣ်နၤပှၢ်, ပှၢ်ဆူချ့မိၢ်ဟဲအီၣ်ယၤကိၢ်အီၤ, ဟဲယကဲ ယကဲ, ယကဲလၢယဲ, လၢ လၢ လၢ, ဘၣ်န့ၣ်ဂီၢ်ဘၣ်နီတမံၤဘၣ်, ပှၤဖီမ့ၤတနံၤညါအံၤ ပှၤဖီမ့ၤဒီးလံလၢ အဖီမ့ၤယၤ အဖီသၢနၤလဲၣ် သၢထီယၤ, ဟါ, သၢဆၢနီၤလဲၣ် ဘျီ, ထိယၤ, ထိညါဒုး ဖုယီၢ်စဲးဝဲသ့ၣ်ထိညါဒုး ပတၢ်ခ့တၢ်ပှၤခံဂၤ ဘၣ်လဲၤထီၣ်လၢရူလၢဖီဒီး အိၣ်တ့ၢ်လၢတၢ်ခ့တၢ်ပှၢ်ဃီဒီးဘျီညါအံၤ, လဲၣ်ဘျီညါအံၤ အ့စ့လဲၣ် လိၤဝဲနီၤ ကၠီကၠူတၢ်န့ၣ်, တလိၣ်ဘၣ်တီၢ်လိၤထီၣ်ကဲးကဲး ပြံးလီၤဒီး ကလဲၣ်, ပြံးလီၤကဒါဘံလၢမံၤလၢအဃိဝဲနီၤ, ရဲနီၤ. မၤလၢမဲခံဘ့ၣ်ခါန့ၣ်ဒီးလံဧါ, နတၢ်န့ၣ်အယီၢ်ဒ့တစ့ဘၣ်ယၤ, အတလိၤဘၣ်ဆိဝဲ တြီဟီၣ်ခိၣ်မ့ၢ်တလၤဘၣ်ဝံၤလဲၣ်နီၤ ယဆိကမိၣ်, နတူၢ်ဒိၣ်နီဘိယၤနၤအံၤ, လၢန့ၣ်လၢန့ၣ် ဖုယီၢ်, ဝဲဖုယီၢ်လဲၤသိၣ်လိအယီၤဖးလံနၤ, ဝဲဖုယီၢ်, နသိၣ်လိနယီၤဖးအီၤ, နယီၤဖးတကျိးတၢ်နီတမံၤ နယီၤဖးဒီး နဘၣ်သိၣ်လိဒံးအီၤ, OK တဲဝဲဒၣ်, အလဲၤတဲ, ဖုယီၢ်လဲၤသိၣ်လိအယီၤဖးနၤ, ခဲကပကၠီၤမဲာ်ဒီးပကၠီၤအူ ခဲကယကပ့ၤယဖိလီၤ, ဖဲလဲၣ်, လၢန့ၣ်ခါ, မဲာ်ဧါ, ခီကၠီၤမဲာ် လၢအယံၤနၤ ယကၠီၤသ့လီၤ နကၠီၤနၤလၢအဘိ, ခဲကအဝဲတၢ်တဝံၤဒံး မလံၤကြၢးမနံၤကၠီၤကရီ ဘိၣ်ကလီၤတဲာ်လူၢ်ဘၣ်န့ၣ်, ဘိၣ်တုၤလၢတၢ်ထုကဖၣ်ဒၢးညါဒံး, ခဲကန့ၣ် ဖျါပှဲၤထီၣ်ဟီၣ်ခိၣ်ဖဲန့ၣ်လူၤ, လီၤ ပၢ်ကန့ၣ်, ပှၤဖီၣ်ထီၣ်တဂ့ၢ်တဂ့ၢ်ဝံၤမး ကၢခံဝီသၢဝီသၢ, နဘၣ်ကၢခံဝီသၢဝီ, ကၢပာ်လီၤ, နကၢဖးထီဝံၤမးပာ်လီၤ, ပှၤမၤကန့ၣ်ဘၣ်ရၣ် ပှၤဝီၤလီၤဝံၤ ပှၤပ့ၤန့ၣ်လီၤ, ပံလၢမ့ၢ် ပှၤစံၣ်အိၣ်ဒီးနီၣ်ထီၣ်လၢ နယီၤဖးတၢ်ဒုး နမ့ၢ်လဲၤတ့စၢၤန့ၣ်ဒုး မၤပ့ၢ်ဘၣ်, နယီၤဖးတၢ် မၤမ့ၢ်တဆါ ပှၤလဲၤထီၣ်လၢရူဒီး မၤမ့ၢ်က့ၤလၢပှၤစုလီၢ်န့ၣ်, ဟဲဆၢထၢမီၢ်မ့ၢ်ဟ့ၣ်ခါ ဖုယီၢ်သးဝံၣ်ဒၣ်မုာ်မးဒီး, မၤမ့ၢ်ဃူအရၣ်ဧၢ, ဖုယီၢ်သိၣ်ဘၣ် ဖုယီၢ်သိၣ်ဘၣ် အကစၢ်တလဲၤနုာ်နီတထံၣ်ဘၣ်, ကဲ, နခိးဟးက့ၤဖျီၣ်အံၤဒၣ် မ့ၢ်ကကလဲၤခိးစံဒံး, ယကွၢ်တၢ်အါယၤဘၣ်ယၤလဲၣ်, ခိးဒိ ဝဲဒိန့ၢ်ယၤတၢ်ဂီၤတအိၣ်နီတဂၤမး, နဒိနတၢၤယဖိ ယမၤတပ့ၢ်ဘၣ်, နဒိဝဲဆဲးယီၣ်နၤ နတၢၤယဖိ ဖဲမုၢ်ကတဝီလံ, သရၣ်ဒိၣ်စဲးဖိဒီး, လၢန့ၣ်ဟီသးပှၢ်, နဘၣ်ကွးကပၤကဲပုၢ်, ယၤလၢန့ၣ်, ကွးကပၤ, ကွးဝံၤဟဲက့ၤတၢၤလီၤဒၣ်နပိာ်မုၣ်န့ၣ် ကွးတၢၤလီၤ, တၢ်ကါအံၤလီၤ တသ့ၣ်ညါ တသ့ၣ်ညါတၢ်နီတမံၤ ဝဲဒၣ်ပဖးလီၤဒီး ပှၤတဂၤအံၤလၢ်လၢ လၢဘျီၣ်ရိဖှိၣ်ပူၤတြီဃၢၤသ့ၣ်မနုၤ ဖဲကတိၤ, တလံၤထံၣ်လဲၤလၢကျီမီ, တလံၤထံၣ်လဲၤမီ လဲၤကလီဟဲက့ၤကလီလီၤရၣ်ဧၢ, ဖုယီၢ်န့ၣ် ဖုယီၢ်န့ၣ်, ပှၤတဲအီၣ်မ့ၤတချုးဘၣ် ဟဲစံၣ်လၢပှၤမဲာ်ညါ မ့ၢ်အီၣ်မ့ၤဝံၤလံဧါတဲဘၣ် ဖုယီၢ်အံၤ ပှၤမ့ၢ်တဲ, ပှၤမ့ၢ်တဲ ကီအၢကီကဲ ခီခဲယူၤနဲလဲၣ်န့ၣ် အဝဲတုၤလၢပှၤလံ, ဟါ, ဘၣ်ဘ့ၣ်လီၤခီၣ်ဖံးက့လီၤ ပှၤခီၣ်ဖံးဘၣ်အၢရၤဘၣ် ကပ့ၤအိၣ်, ဝဲဖုယီၢ်တုၤဆိလၢပှၤမဲာ်ညါန့ၣ် ပၢ်ရၣ်ဒိၣ်, ဖုယီၢ်, မ့ၢ်ဧါ, ပှၤတဲလၢကီၢ်အၢကီၢ်ကၤန့ၣ် ခီၣ်ခဲယူၤနဲလဲၣ်န့ၣ် တုၤလၢလံ, ဟါ, ဘၣ်လီၤ. ပှၤတအီၣ်ဒံးဘၣ် တအီၣ်ထီညါလၢသၢလီၤ, ပှၤစံၣ်ပယီၤ, ကီၢ်ကၤယူၤနဲလဲၣ် ဝဲသးဝံၣ်, တဲဝဲဒၣ်ဖဲဃီကျါန့ၣ် ပယီၤဟဲတုၤလံဒီး, အဝဲသ့ၣ်ကဲသုးခါန့ၣ်မး, ပယီၤဟဲတုၤလံဒီး ပှၤရၢၢ်တအီၣ်ဘၣ်နီတဂၤဒီး ဖုယီၢ်သဲးဝဲမ့ၤတခွးဒီး ထီညါသၢလိၣ်ဒံးတဲဝဲဒၣ်, ကီၢ်ကၤယူၤနဲလဲၣ်, အီၣ်န့ၣ်အီၣ် မ့ၢ်တအီၣ်န့ၣ်အီၣ်တဂ့ၤ, ပှၤနၤနချ့, နၤနချ့မးနီၤ, နၤနချ့မးနီၤ, တၢ်အံၤ ပှၤအဲၣ်ဘၣ်အီၤ တၢ်လၤအၢသံလီၤတၢ်အုးတၢ်သီၣ်ယါ ပှၤအဲၣ်ဘၣ်အီၤက့ နကွၢ်ပှၤကွၢ်အဂ့ၤက့, ဘၣ်လၢ, သမံကိၣ်, သမံကိၣ်န့ၣ်မနုၤလီၤ, အကွၢ်ယၤမး အဝဲအဒိးတကွၢ်လီၤ, ကွၢ်ယၤမးလီၤ, အကစၢ်မဲမး တကွၢ်လီၤမးသ့လီၤ, ဘၣ်လၢ, တဲပြဲၢ်တကီၢ်, မ့ၢ်ကွၢ်ခံကွၢ်လီၤ မ့ၢ်ဖျါမး, ကွၢ်လၢမ့ၢ်သ့လီၤဖျါမး, အဃုဘ့ၣ်ညါမဲန့ၣ်, အိၣ်ဒံးဃုဘ့ၣ်ညါ, ခဲကလဲၤထီၣ်ထံလံပၢ်, ကဲ, လဲၤကိးယၤယၤ, တၢ်အိၣ်ဖှိၣ်သးပှၢ်ဖိဆူ, ကလဲၤကိးဒီးဖုယီၢ်တဂၤဒီး ဟးဖုလီၤဟးဖု, ပှၤစဲးပာ်ဖိဝံၤလံယၤတၢ်, လဲၤလၢတပြဲး, ဖုယီၢ်မ့ၢ်နီၤ ဒီပုၢ်ဝဲၢ်မိၢ်ပှၢ်သ့ၣ်, ဟးဘျၢၣ်မတၤလဲၣ်တဲဘၣ်ဘၣ်, ဝဲအီၣ်မ့ၤလၢထီၣ်သိ, အီၣ်ဘၣ်ထီၣ်သိလံ, အီၣ်ဘၣ်ထီၣ်သိလံ မနၤကယမါကၠီၣ်န့ၢ်အီၤထီၣ်သိ တအီၣ်မ့ၤလၢဟံၣ် ယကလူဝံၤလဲၣ် ဆိကမိၣ်တၢ်, ဟါဘၣ်ယံ, ဒိ video လဲၤလဲၤဟီဖၢတကး ဘၣ်စံးကူမ့ၤတခွးယၤ, ယကလဲၤဘျၢၣ်အါထီၣ်, စီၤကၠိတဲဝဲအီၣ်မ့ၤဝံၤလံ တချုးလဲၤလၢလိၤဖးဘၣ်န့ၣ်, ကလဲၣ် ပကလဲၤဘုးမ့ၤ, ပထံၣ်အီၤခံခွါ, အ့န့ၣ် အဝဲကဲဝံၤဧါ, အမဲအိၣ်လၢအကပၤဝဲအံၤ, ဝဲဝံၤ, ပာ်ထံယၤတဂ့ၤနီၤ, ပာ်ထံယၤတဂ့ၤနီၤ, အဝဲအီၣ်မ့ၤလံဝဲ, အ့န့ၣ်န့ၣ် ယၤဆီဒံၣ်တဖျၢၣ် ယအဲၣ်တဘှံးပြး, အ့မ့ၢ်ပိၢ်, အသံသိန့ၣ် ယအဲၣ်တဘှံးပြး, မ့ၢ်တၢ်လၢညါ, မ့ၢ်တီၢ်ဒ်ဝဲလၢ သးနါပှၤဆါလၢယတီၢ်ဝဲ အိၣ်လီၤ အဝဲ, ပိာ်သဲၣ်တီၢ်သ့ၣ်ဖးကီၢ်ဖျၢၣ်ဒဲးနၤ, ဟးဘျၢၣ်လီၤမတၤလဲၣ် လၢထံဘီလၢလီၤ, တဒဲဘၣ်ဆၢကွံာ်တီလၢၤဝဲ, ဟးဘျၢၣ်ကလီၤယါန့ၣ်တဂ့ၤ, မ့ၢ်အီၣ်န့ၣ်အီၣ် မ့ၢ်တအီၣ်န့ၣ် ဟးထီၣ်, ဟးဘျၢၣ်ကလီၤမတၤလဲၣ်, ထီၣ်သၢအီၣ်ဘၣ်, ဖုပှၤတၢ်ဘၣ်ဒိတၢ်အုးဘၣ်ပီ ပတဲနၤကၠီမံကိၣ်, ယလီၤခီဘ့ၣ်ယပာ်လီၤဖဲလဲၣ်, ဟံးန့ၢ်ဝဲလၢသၢမ့ၢ်ပိၢ်လၢဘ့ၣ်, ပအီၣ်မ့ၤကဲဖိလီၤ. လၢငပျီသံအိၣ်, အညၣ်လဲၣ်လဲၣ်, အညၣ်ဖုယီၢ်တအီၣ်ဘၣ်, ဖုယီၢ်နအီၣ်ထီၣ်ညၣ်ဘၣ်မ့ၢ်ဧါ, ကသိ, သဝဲဒခါ, သရၣ်မုၣ်, ခံမီခါလံဟဲလံ, ယတၢ်အဲၣ်ဒိးဟဲလံ, ဝဲအဲၣ်ဒိး, ဝဲအဲၣ်ဒိး, တအီၣ်မ့ၤဘၣ်ဒဲဒိး, တအီၣ်မ့ၤဘၣ်တၢ်ကညးတသး, မတၤတဂၤလဲၣ်, လၢအကၠိပျၢ်လံအီၤ, လၢအဆံးတဖုဂၤန့ၣ်, နဲနဖိမး, နဲနဖိန့ၣ်, ပှၤတၢ်ခွံ, ကၠိဖးဒိၣ်မး, ကၠိဖိလဲၣ်, ဖိသၣ်လဲၣ်, မ့ၢ်ဧါ, အိၣ်လၢ အဝဲ ကၠိတၢ်ခါန့ၣ် အနူၢ်ဘါ, အနူၢ်ဘါ, အနူၢ်ဘါတၢ်ခးဘိလံမး, ขอไก่อยู่ในแร่, ကနၣ်မုာ်မး, ဖုယီၢ်မ့ၢ်တဲ ก ไก่ ข ไข่ อยู่ในแร่ န့ၣ် ကနၣ်ပၢ်မုာ်ညါ, အဝဲ, အဝဲ, ထီပျဲမိၢ် ဒီးထီညါလၢ်, တနၤကသူတအိၣ်ဘၣ်, အီၣ်ဒၣ်န့ၣ် ကွၢ်အီၣ်လံ, ဖုယီၢ်အီၣ်တပှၢ်ဧါ, နပရ့သးမ့ၢ်ထံၣ်နၤ ဟီၣ်ခိၣ်ဒီဘ့ၣ်ကနကမၤယါလဲၣ်, နအီၣ်ဆၣ်ဆူၣ်ယဲ ဆၢလီၤထီညၣ်ပှ့ၤ, နပရ့သးမ့ၢ်ထံၣ်နၤလၢနအီၣ်ဆၣ်ဆူၣ်ယဲ ပှၤဟဲမၤဘူးနၤဘူၣ်ဘၣ်, ဖုယီၢ်ထီညၣ်ကသူလၢာ်လံနီၤ, မ့ၢ်, ဒီးလၢ ယမ့ၢ်တလၢလၢ်ဘျီ လၢလၢာ်လံဒီးနအီၣ်န့ၣ်, လၢာ်လံဒီး အီၣ်န့ၣ်ဝဲလဲၣ်, မ့ၢ်အီၣ်ဒံးအီၣ်န့ၣ်ဒံး, ပှၤမၤဖိမၤတၢ်ပျၢ်ထံးတနံၤညါအံၤအဝဲလီၤ, ယီၢ်အံၤ, ပှၤသရၣ်ဒိၣ်နၤ, ပှၤသရၣ်ဒိၣ်နၤ အဲၣ်ဘၣ်တၢ်အိၣ်ဖှိၣ်ဖိယဲ ဒီပုၢ်ဝဲၢ်မိၢ်ပှၢ်သ့ၣ်နကွၢ်, နထံၣ်ဒီးဝဲထီၣ်သိဒံးအနီၢ်နီၢ်ဖုယီၢ်, ကွၢ်ကွၢ်ကွၢ်, ပှၤသရၣ်ဒိၣ်ဟ့ၣ်အီၣ်လၢဖုယီၢ်ထီၣ်သိ, ဝံၣ်မးနီၤ ပၢ်ယံၤနီၤ, မ့ၢ်လၢအါလံ, ဟါဒီးတဘၣ် ဟါညၣ်ဃီဘၣ် န့ၣ်ယဲၢ်ပီၢ်အံၤ, ထဲမီယီၤဘံလၢန့ၣ် က့တဲလီၤဝဲအံၤမးတက့ၢ်, ကန့ၣ်ဘံလၢ ကန့ၣ်က့ယဲၢ်ပီၢ်, အိၣ်လၢၤဘၣ်, ခီတဘၣ်လဲၣ်, ခီတဘၣ်လဲၣ်, ခီကနဘၣ်လဲၤဖဲလဲၣ်, ဘၣ်လဲၤဘီကီး, နဘၣ်လဲၤနီတပၢ်ဘၣ်, ဘၣ်အိၣ်, ခီမုၢ်ကနံၤအိၣ်ဘှံးလံ, ခီကပၢ်ရၣ်ဒိၣ်တၢ်ရဲၣ်တၢ်ကျဲၤအိၣ်ဒံးဧါဖဲ, အိၣ်ဘှံးဧါ, ဒီးမုၢ်ကနံၤန့ၣ် မၤချၢလဲၣ် မုၢ်ကနံၤန့ၣ်, အိၣ်ဘှံးမးလဲၣ်, မုၢ်ကနံၤန့ၣ် ကအါဒံး ဖိသၣ်ကၠိပျၢ်ကဟဲကၠီၤစၢၤန့ၢ်သုမဲာ်လၢာ်ဒံး, နပတြၢၤ တထံၣ်အခီၣ်ခါဝံၤလၢာ်လံ, အခီၣ်ဘၣ်သိၣ်လီၤလီၤဘၣ်သု, မုၢ်ကနံၤန့ၣ် ဖိသၣ်မတၤ ပှၤပိာ်မုၣ်မတၤ ပိာ်မုၣ်ကရၢမတၤ ဖိသၣ် Sunday school ဂ့ၤမး, ဖျါဟီၣ်ခိၣ်, ပှၤလၢလဲၤမၤတၢ်မၤလၢကၠိရၢန့ၣ် ပ့ၤလၢကၠီန့ၣ်ဧါ, ဖျါဟီၣ်ခိၣ်, တၢ်သးနၢ်မုၢ်သ့ၣ်န့ၣ်ဧါ, ဖျါဟီၣ်ခိၣ်, ရၤကွဲတၢ်ဆူန့ၣ်, ဘၣ်သနာ်ဒိၣ်, ယၤ, ကၠိဖိသၣ်ကၠိဝံၤနီၤ, လဲၤလၢဘီကီး, တနံၤသၣ်, သရၣ်မုၣ် သရၣ်မုၣ်ခါက့ၤလံဒုး ဖုယီၢ်သးခုဝဲသၢ သရၣ်မုၣ်ကအီၣ်ထီၣ်ညါ, သရၣ်မုၣ်ပဒုးအီၣ်နၤ, သရၣ်မုၣ်တီၢ်ယၤနီတဘျီဘၣ် သ့ၣ်ညါသးယၤခါလၢ, လၢအပၢ်ခဲလၢယသ့ၣ်ညါ, ဝဲပၢ်, ဝဲပၢ် လဲၤဖဲလဲၣ်ပူၤ, တမ့ၢ်သ့ၣ်ညါခါဝဲ သ့ၣ်ညါလၢခါနီဝဲဒၣ်နီၤ, ဖုယီၢ်ရ့း, တနံၤညါအံၤပှၤ, တီၢ်ပၠးဒီးဆံၣ်ဒၢခိၣ်ဒံး ပအိၣ်တုၤ သရၣ်မုၣ်န့ၣ် လၢအပၢ်ခဲလၢာ်ဒီး, ဘၣ်သးတဲညါတဘျီ, တနံၤညါအံၤဒီး မဟါနအီၣ်မ့ၤဝံၣ်ဖဲလဲၣ်နံၤလဲၣ် မဟါ, တနံၤညါအံၤ, တနံၤညါအံၤဒီး မဟါတနံၤညါဝံၣ်ဒိၣ်ကဲးနီၤ, အနီၢ်ဆံးခါတတလ့ဘၣ်, အလၢသးပှၢ်လီၤတလ့ တလီၤတမံၤယဖိကၠိတဟဲနီတဂၤဘၣ်, ဖိဘၣ်နတကိးဒီး, ဖိတဂ့ၤဘၣ်န့ၣ် မိၢ်ပၢ်ဘၣ်လၢမိၢ်ပၢ်နသ့ၣ်ညါ, ဖိန့ၣ်, ဖိတဂ့ၤဘၣ်န့ၣ် ဘၣ်မိၢ်ပၢ်, နကဲတၢ်သးခုကစီၣ်လီၢ် နကဲပှၤတီခိၣ်ရိၣ်မဲ, နဖိနလံၤတဟဲနီတဂၤ. မတၤဂၤလၢလဲၤတီၢ်ယၤလၢတီခိၣ်ရိၣ်မဲယၤလီၤ, ယၤတီနၤ, နတီၢ်လီၤခါယၤဒီး, နပှၤဒီးလဲၤတဲနၤလၢပှဲၤလီၤပူၤ ယၤလီၤယနၢ်လၢာ် ကဲ ကဲရၣ်ဒိၣ်, ဝံၤလံတန့ၣ်, အဝဲမိၢ်ပၢ်သ့ၣ် အဝဲခဲအံၤ ဖုယီၢ်အီၣ်မ့ၤဝံၤ ဟးက့ၤစူၣ်လီၤတၢ်န့ၣ်, အဝဲကးဒီးအီၣ်မ့ၤဒီးထီၣ်သိ, အမၢနလဲၤမၤတၢ် အကစၢ်မံနီၤအိၣ်ဘှံး, မ့ၢ်အပျုၢ်ဧါ, မၢဒၣ်လဲာ်လဲၣ်, ပှၤဝဲန့ၣ် ပှၤဟၢဖၢကးဝဲကကသိးနၤ, ဘၣ်မံနီၤအိၣ်ဘှံးတပျၢ်သၢ တၢ်ဒိဝဲယၤလၢမနၤ, ဟဲ, ပှၤမ့ၢ်မၤသီအံၤ, မၤတၢ်မၤအီၣ်မ့ၤဝံၤနၤဧၢ, အိၣ်ဘှံးအိၣ်သါဒီးပှၤမိၢ်ပၢ်သ့ၣ် ပကဘၣ်မၤအံၤ, ပတၢ်စံၣ်ထီၣ်အိၣ်ခါန့ၣ်, ပကဘၣ်လူထီၣ်အံၤအဖီခိၣ်မ့ၢ်လၢအဒုးအဒါသ့ၣ်မနၤ အကျိၤဖဲပၢ်အံၤ, အကျိၤအကျိၤ, ဘၣ်လူဒီးထံယွၤကျိၤဒီး ပှၤမဲာ်လဲၤ ကပ့ၤလဲၤလဲၣ်ယၤ, အိၣ်ဘှံးအိၣ်သါမး အီၣ်မ့ၤဝံၤ ဖုယီၢ်ဒုးအီၣ်မ့ၤဝံၤကါ တၢ်ကိၢ်တၢ်ဂီၤတအိၣ်လၢၤဘၣ်, ပကးပီကဲၤထီၣ်ခီလၢခးခိၣ်န့ၣ် အိၣ်အ့စ့န့ၣ်ယၤ, စဘၢဒံထံ, ဃုခီကးအစုခီန့ၣ်, ဃုခီ, တကပၤဃီခီ, ဃုခီတကပၤဃီခီ, ခဲလၢာ်ခဲဆ့အိၣ်ဃုခီ, တကပၤန့ၣ်အိၣ်ဃီခီ, နတဲဒၣ်လီၤမုာ်ဖးကီၤလၢ်မုာ်, အကအနၤ, အဒးဘီခီၣ်လီၤမး, တကပၤန့ၣ်, ဃီခီ ဃီခီ ဃီခီဒွးနီၤ, ပစိၤန့ၣ် အခီၣ်ဝံၤခီလၢာ်, ပစိၤန့ၣ်ထံၣ်, ပစိၤအခီၣ်, နဲနသ့ၣ်ညါ, ယသ့ၣ်ညါ, ယသ့ၣ်ညါလံ ယကတဲပျးနီၤ, ယမ့ၢ်တဲပျးအီၤ နကအဲၣ်ဧါ, အိၣ်ဝဲခီလဲၣ်, ဃီခီ, အိၣ်ဃီခီ, နတဲ, ပစိၤ, ပစိၤခီၣ်ဃုခီ သၢခီသၢခီလီၤ, ဘၣ်အိၣ်နွံ, ကဘၣ်အိၣ်နွံ အနီၢ်တဘိန့ၣ်တခီ, အနီၢ်ကၠူကၠူန့ၣ်, အနီၢ်တဘိန့ၣ်တခီ, အနီၢ်အိၣ်, နဲနခီဝဲခီ, သၢခီဝဲဖဲအံၤတခီ, လၢတခီ လၢတခီ, သၢခီ ပၢ်တမၤလၢ သံကွၢ်ဒ့ဒုး နခီတဘၣ်, ပှၤတဲ, ပှၤတဲ, သံကွၢ်ဒ့, လဲၤပှ့ၤဘံယၤတဖၣ်, OK တဲဝဲဒၣ်, လၢစံၣ်လီၤဒၢးထီၣ်ခီၣ်ဖံးန့ၣ်, လၢစံၣ်လီၤဒၢးထီၣ်ခီၣ်ဖံးန့ၣ် ပှၤအိၣ်ခိးလဲၤမူဘူဝါယါန့ၣ် လဲၤပှ့ၤအီၣ်ဒၣ်, ပှၤအိၣ်ခိးအီၣ်ဘျီ, ဒၢးထီၣ်ခီၣ်ဖံးတကပၤဝံၤတကပၤ, တကပၤဝံၤတကပၤ, ပှၤမၢသံကွၢ်ဒ့ဒုး လိၣ်လိၣ်ဒၢးထီၣ်ခီၣ်ဖံးဝံၤဒုးမၤတဂ့ၤ, ဟးက့ၤတုၤလၢခီတ့ၢ်ခိၣ်လံန့ၣ်, ဃ့ၢ်လီၤဒၣ်ခီၣ်ဖံးတဝီဒီးန့ၣ် ပှၤရၢန့ၣ်မံဘၣ်သးလံ, တဲဒၣ်ဘီမးနတလိၣ်မၢဘၣ်, နမ့ၢ်ဘၢနဘၣ်မၢဖုယီၤလီၤ, ဟဲဖုယီၤ, လဲၤပှ့ၤအမျၢတပျ့ၤ, ဒၢးထီၣ်ခီၣ်ဖံးပူၤဖျီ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 ဝံၤလီၤ, မ့မ့ၢ်သံကွၢ်ဒ့ဒုး, အဝဲသံကွၢ်ဒ့, လဲၤပှ့ၤအမျၢတပျ့ၤ, အိၣ်ခိးဖဲန့ၣ်လီၤ လဲၤပှ့ၤညၣ်သိးတဘိ ကအီၣ်တဘျုးဆူလီၤတဘျုး, လိၤလိၤနအိၣ်ခိးတဘျုးကဲ ပှၤခီၣ်တစှၤခီၣ်နီၤ အါန့ၢ်လၢဘီဒံးလီၤဘၣ်န့ၣ်, နကွၢ်ဟးလီၤထံၣ်န့ၣ်, လၢ, ဖုယီၢ်အီၣ်မ့ၤဝံၤ ဟၢဖၢကးယါ ပှၤတပျံၤလၢၤပှၤနီတဂၤလီၤ လၢဘံလၢမံၤ, လၢအခိၣ်တခၢၣ်အီၤ ဘံလၢမံၤ လၢအခီၣ်တခၢၣ်အီၤ ဘံလၢမံၤ စိထုၣ်လီၤအံၤ, န့ၣ်အလီၢ်ပာ်လံဝဲအံၤ, ယဲယဘၣ်လဲၤမံနီၤဖဲလဲၣ်တဲဘၣ်ဘၣ်, ပမံတဂၤတပျၢ်ဝံၤမး, ပသံယိၣ်, ပမံတဂၤတပျၢ်, မ့ၢ်မး, ကွံလၢပသံ, အလိၣ်ဘၣ်ဒံချံ, အံၤပအိၣ်ယါဒီး, ပအိၣ်ယါဒီး ဖုယီၢ်ဒဲဒံချံဒံ, ကဲ, ပကမံလီၤ, ဟးဃုမံလီၤယဲ, ဘၣ်လဲၣ်, ဘျၢဒၣ်ဘၣ်လီၤ, မတၤတဂၤကလဲၣ်,